ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AAC Asia News အတၢ်ကစီၣ်တခါ, အဝဲကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်အံၤလီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ทหารราชธรรมนูญจับชาวต่างชาติ ลักลอบเข้าเมืองผิดกฎหมาย หลังเดินเท้าหนีมาจาก KK Park အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုးဖးကံၣ် ပကိးလၢ เฉพาะกิจราชธรรมนูญ န့ၣ်ဒီး ဖီၣ်ဝဲဒၣ် ပှၤကလုာ်ဂၤသ့ၣ်တဖၣ်တဘျုးကလုာ်တဲဝဲဒၣ်, အသုဝဲအိၣ်ဝဲဒၣ်လၢ KK Park န့ၣ် ဟဲစံၣ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် 19 11 2025 တၢ်ဟူးတၢ်ဂဲၤတၢ်အိၣ်သးလၢထံဆၢကီၢ်ဆၢ လၢယိၤဒီးကညီကီၢ်အံၤန့ၣ် အဝဲတဲဝဲဒၣ်ကကးအံၤ, ယိၤသုးဖးကံၣ် เฉพาะกิจราชธรรมนูญ အဝဲဖီၣ်ဝဲဒၣ်ပှၤဟဲစံၣ်နုာ်ဃီၤဝဲဒၣ်လၢယိၤကီၢ် တၢ်လီၢ်န့ၣ်ကိးဝဲဒၣ်လၢ 70 ไร่ တၢ်လီၢ်လၢအဝဲ ဘၣ်တၢ်ပာ်ပနီၣ်ဃာ်ဝဲဒၣ်တလီၤတံၢ်လီၤဆဲးဒံးဘၣ် လၢတဘျီဃီလၢပှၤဟံးဝဲဒၣ် ပှၤသံလၢညါတဂၤန့ၣ် ပှၤတဲလၢယိၤသုးမၤသံဧါ မ့ၢ်မတၤဒ်လဲၣ် တၢ်ကစီၣ်လၢညါဖးဒိၣ်ဖးထီ, လီၤယတဲဂ့ၤတံၤသကိးတဘျီလံ လၢလီၢ်ကဝီၤဖဲဖဲန့ၣ်န့ၣ်လီၤ. တၢ်လီၢ်န့ၣ်ဒီးအိၣ်ဝဲဒၣ်လၢထၣ်စဲးလူၣ် လၢဝ့ၢ်မဲၢ်ဆီးအဟီၣ်ကဝီၤပူၤ တဲဝဲပှၤသ့ၣ်တဖၣ်အံၤန့ၣ် ဟဲခိးနုာ်ဃီၤဝဲဒၣ်ခဲလၢာ် 39 ဂၤ, 39 ဂၤန့ၣ်ဒီး အပိာ်ခွါန့ၣ် ဘူးခဲလၢာ်ဃီ 34 ဂၤ, အပိာ်မုၣ်ယဲၢ်ဂၤ, ခဲလၢာ်န့ၣ်ဒီး ကဲဝဲဒၣ်ပှၤကလုာ်ဒူၣ်ဝံသးစူၤကီၢ်န့ၣ်ခဲလၢာ် 12 ဘ့ၣ်တဲဝဲဒၣ်, ကီၢ်န့ၣ် ပၣ်ဃုာ်ဝဲဒၣ် ကကးအံၤ Pakistan န့ၣ် 12 ဂၤ, India န့ၣ် ခံဂၤ, Nepal ခံဂၤ, Uganda သၢဂၤ, South Sudan တဂၤ, Kenya 12 ဂၤ, Egypt တဂၤ, Vietnam သၢဂၤ, Kazakhstan တဂၤ, Burundi တဂၤ, ဒီး Rwanda တဂၤန့ၣ်လီၤ. အါတက့ၢ်ပှၤညၣ်သူလဲလဲလီၤပှၤတဒူၣ်အံၤ, အသုဝဲဟဲခိးဃီၤဝဲဒၣ် လၢယိၤကီၢ်တကပၤန့ၣ်လီၤ. ဒီးပှၤသ့ၣ်တဖၣ်အံၤန့ၣ်ဒီး ပှၤမၤတၢ်ကစီၣ်ပာ်ဖျါထီၣ်ဝဲတဲဝဲဒၣ် အသုဝဲအၢၣ်လီၤဝဲဒၣ်လၢအနီၢ်ကစၢ်လီၤ. အသုဝဲသ့ၣ်တဖၣ်န့ၣ် ဟဲခိးဟုၣ်ဃီၤဝဲဒၣ်လၢယိၤကီၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်လၢဖဲ KK Park တၢ်လီၢ် ပှၤစးထီၣ်မၤဃံးထီၣ်ဝဲဒၣ် ပှၤမၤပိာ်ဖးထီၣ်ဝဲဒၣ်တၢ် ဒိၣ်ဒိၣ်မုၢ်မုၢ်ဝံၤအလီၢ်ခံန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် တဲဝဲဒၣ် ทำให้มีการนำกลุ่มชาวต่างชาติมาไว้ที่เมียวดี แต่ไม่รู้จะได้เดินทางกลับบ้าน หรือประเทศต้นทางเมื่อไหร่ တဲဝဲဒၣ်ပှၤသ့ၣ်တဖၣ်အံၤန့ၣ်ဒီး တိခိၣ်န့ၣ်ဒုးပှၤ ဃုန့ၢ်အလီၢ်ကစီဒီ ပှၤမ့ၢ်လဲၤအိၣ်ဖှိၣ်ဝဲဒၣ်လၢရၤမတံအဝ့ၢ်ပူၤန့ၣ် ဘၣ်ဆၣ်ဒီးတဲဝဲဒၣ်လၢတယါတဘၣ်ဘၣ် မ့ၢ်ကက့ၤဘၣ်လၢဟံၣ်လၢဃီဆံးယံာ်လဲၣ်န့ၣ် တသ့ၣ်ညါဘၣ်. အခီပညီအိၣ်ဖဲန့ၣ်န့ၣ် တသ့ၣ်ညါတၢ်ခိၣ်တၢ်မဲဘၣ်. အဃိန့ၣ် အသုဝဲသ့ၣ်တဖၣ်ဒီး ခွဲးဃုာ်လီၤဝဲဒၣ်သးဟ့ မၤဒ်လဲၣ် တဲလီၤသးဘၣ်နူဘၣ်ဒါဒီး ဟဲစံၣ်ခိးဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. ဒီးဟဲခိးဟုၣ်ဃီၤဝဲဒၣ်လၢကျဲလၢ တမ့ၢ်ကျဲလၢတၢ်ပာ်ပနီၣ်ဃာ်ဝဲဒၣ်အကျဲဘၣ် ဒ်သိးဒီးတဲဝဲဒၣ်ကက့ၤဘၣ်ဝဲဒၣ် တဂၤလၢအကစၢ်ထံလၢအကစၢ်ကီၢ်န့ၣ်လီၤ. ဒ်အမ့ၢ်ပှၤ Pakistan သ့ၣ်တဖၣ်န့ၣ်ဒီး တဲဝဲအသုဝဲန့ၣ် ဆဲးကျိးဝဲဒၣ် အမီၤသီဝံၤလံ ขณะที่บางคนเดินทางมาเป็นสแกมเมอร์ใน KK Park เมื่อเดือนสิงหาที่ผ่านมา และเกิดการปราบปรามในพื้นที่ก่อน တနီၤနီၤန့ၣ်ဒီးအၢၣ်လီၤဝဲဒၣ် သးဟဲကဲ scammer သးအိၣ်ဝဲဒၣ် ဖဲ KK Park အတၢ်လီၢ်န့ၣ်ဒီး ဖဲလါ August ဖဲအပူၤကွံာ်အံၤလီၤ. အခီပညီန့ၣ်ဒီး အတယံာ်လၢကဲၣ်ဆိးဒံးဘၣ်. ဝံၤဘျီန့ၣ်ဒီး စးထီၣ်မၤတၢ် အနံၤအသီတအါဒံးဘၣ်ဒီး ပှၤအဝဲမၤသိၣ်မၤပျီကွံာ်ဝဲဒၣ်ဘျီ အသုဝဲ ဘၣ်ဟဲစံၣ်ဃီၤဝဲဒၣ်လၢအံၤတကပၤန့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤဘၣ်မူဘၣ်ဒါယိၤသုးသ့ၣ်တဖၣ်န့ၣ်ဒီး ဃိဝဲ ဃ့ကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အ passport ဝံၤဘျီန့ၣ်ဒီး တဲဝဲဒၣ် แจ้งข้อกล่าวหา เป็นต่างด้าวเดินทางเข้ามาโดยไม่ได้รับอนุญาต ဝံၤဘျီန့ၣ်ဒီး တဲဝဲဒၣ်တၢၢ်ဝဲဒၣ်လၢပှၤသ့ၣ်တဖၣ်အတၢ်ကမၣ်ဒ်အမ့ၢ်ဝဲ ပှၤလၢ တမ့ၢ်ကီၢ်ကၠီၣ်တဲၣ်ဖိဘၣ် ဟဲနုာ်လီၤလၢယိၤကီၢ် လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် ဝံၤဘျီန့ၣ်ဒီး တနီၤနီၤန့ၣ်ဒီး အိၣ်ဝဲဒၣ် အသီတလၢ ကိးလီၤဝါကိးဝဲဒၣ်လၢ overstay ဝံၤဘျီန့ၣ်ဒီး တဲဝဲဒၣ် เจ้าหน้าที่ได้ทำการควบคุมทั้งหมด ส่งเจ้าหน้าที่ตำรวจตรวจคนเข้าเมืองจังหวัดตาก แม่สอด ที่ทำการสืบสวนสอบสวนเพื่อดำเนินการตามกฎหมายต่อไป တဲဝဲဒၣ်လၢအကတၢၢ်န့ၣ်ဒီး ပှၤသ့ၣ်တဖၣ်အံၤဘၣ်တၢ်ဖီၣ်အသုဝဲ ဝံၤဘျီန့ၣ်ဒီး ဆှၢအသုဝဲလၢ ตม.အရူ ဖဲဝ့ၢ်မဲဆီး ဒ်သိးဒီးပှၤကသမံသမိးအသုဝဲသ့ၣ်တဖၣ် မၤနီၣ်မၤဃါ တၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤဘျီန့ၣ်ဒီး ပှၤကလိာ်ဘၢလိာ်ကွီအီၤ ဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒ်ယဆိကမိၣ်သးမ့ၢ်ဝဲဒၣ်ပှၤ 39 ဂၤ ဖဲခ့ခ့ဖၣ် တၢ်မၤပိထီၣ်မၤဟးဂီၤဝဲဒၣ်ဝံၤအလီၢ်ခံ အတိခိၣ်န့ၣ်ဒ်လၢတိခိၣ်န့ၣ် ပှၤဟဲစံၣ်ဃီၤဒုးအိၣ်လံမး အိၣ်ဒီဒူၣ်ညါ ဘၣ်ယၤဂၤ ဘူးထီၣ်လၢ 2000 ညါသ့ 1000 ဘျဲၣ်ဘျဲၣ် 2000 ဃၣ်ဃၣ်ညါလၢအပူၤကွံာ်မး ဘၣ်ဆၣ်သနာ်က့ဒီး အံၤတဒူၣ်အံၤဒီး မ့ၢ်ကဒီးဝဲဒၣ်ပှၤခံဝီတဝီ လၢအသုဝဲဟဲခီဃီၤဝဲဒၣ်န့ၣ်လီၤ. တဲဒ်တဲဝဲဒၣ်လၢသးအိၣ်လၢခ့ခ့ဖၣ်မး မ့မ့ၢ်တမ့ၢ်သ့ၣ်ညါဘၣ် မ့ၢ်အိၣ်ဖဲစွ့ၤကိၢ်ကိၤဟဲစံၣ်ဃီၤခီဒီး ပတဲတသ့က့ဘၣ်. ဘၣ်ဆၣ်အသုဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ကကန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢအသုဝဲသ့ၣ်တဖၣ် စးထီၣ်ဟဲစံၣ်ဃီၤလံ ယဆိကမိၣ်သးလၢ အတၢ်န့ၣ်ကဟဲအါထီၣ်ဒံး ယဆိကမိၣ်ကန့ၣ်မး. ပကဘၣ်အိၣ်ခိးကွၢ်တၢ်အိၣ်သးဆူမဲာ်ညါတပတီၢ်ကဒီး မ့ၢ်ကမၤသးကကလဲၣ်န့ၣ်လီၤ. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.